ဟါလၢအဂ့ၤ ဒီပုၢ်ဒီဝဲၢ်သမူသကိးသ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါန့ၣ် ကဟဲတဲပၠးဂ့ၤသုတၢ်ကစီၣ်တနီၤ လၢအဘၣ်ဃးဒီးကခ့ၣ် လၢအတၢ်ခးလိာ်သးဒီးပယီၤဖဲအပူၤကွံာ်လါထီၣ် 7 သီဒီး 8 သီန့ၣ်လီၤ. အနီၢ်ကီၢ်န့ၣ် ကဲတၢ်ကစီၣ်လီၢ်လံၤ, ဘၣ်ဆၣ်သနာ်က့ဒီး ယဆိကမိၣ်သးလၢယကဘၣ်တဲတစဲးဖိ, ယကဘၣ်တဲတစဲးဖိ, ဘၣ်ဆၣ်သနာ်က့ဒီး ဒီပုၢ်ဒီဝဲၢ်သ့ၣ်တဖၣ်တနီၤနီၤဒီး ကထံၣ်ဒီးကသ့ၣ်ညါဝဲဒၣ်လံ, ကဖးဘၣ်ဝဲဒၣ်လံ, ဘၣ်တဘၣ်န့ၣ် ကသ့ၣ်ညါဝဲဒၣ်အါန့ၢ်ယၤဒံးန့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ယအဲၣ်ဒိးဟဲတဲပၠးဂ့ၤဒီပုၢ်ဝဲၢ်စ့ၢ်ကီး ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် video တခါနီၤ လၢယအဲၣ်ဒိးပၠးဒီပုၢ်ဒီဝဲၢ်သ့ၣ်တဖၣ်လၢတနံၤညါအံၤ, ဒီးယထံၣ်ဒီပုၢ်ဒီဝဲၢ်တနီၤနီၤဒီးကထံၣ်ဘၣ်ဝဲဒၣ်လံ, နီၤ ဘၣ်ဃးဒီး video တခါအံၤ, ဘၣ်ဆၣ်သနာ်က့ဒီး ယအဲၣ်ဒိးဒုးကွၢ်ကဒီးတဘျီဒီး မ့မ့ၢ်တၢ်ကစီၣ်လၢအကဲထီၣ်သးလၢ 7 သီ 8 သီလံ ဘၣ်ဆၣ်သနာ်က့နီၤ, အဃိသတးဒီးအဝဲအံၤန့ၣ် လၢတၢ်ဂီၤပူၤန့ၣ် ပထံၣ်ဘၣ်လၢအဝဲကခ့ၣ်အသုးသ့ၣ်တဖၣ်န့ၣ် ဘိၣ်ဘံန့ၢ်ဝဲဒၣ်ပယီၤသုးလၢအဘၣ်ဒိသ့ၣ်တဖၣ် အတၢ်ပူၤလီၢ်နီၤ, ဘိၣ်ဘံဝဲဒၣ် ခီပညီန့ၣ်ဒီး အံးထွဲကွၢ်ထွဲဒၣ်မူးမူးနီၢ်နီၢ်လီၤ. ပမ့ၢ်ဘၣ်ထိၣ်တြီၤဒီးပယီၤ အတၢ်မၤကလုာ်ဒူၣ်အဂၤသ့ၣ်တဖၣ်အံၤ ဆိကမိၣ်သးမ့ၢ်ဘၣ်ဒိဘၣ်ထံးယါအံၤဒုး တဘိၣ်ဘံန့ၢ်ဝဲဒၣ်ဘၣ်, ဘၣ်တဘၣ်ကဟ့ၣ်ဝဲဒၣ်လၢခီၣ်ဖံးသ့ ကန့ၣ်မ့ၢ်နီၤ, ကထူတံၢ်ကယီၢ်ပျးဝဲဒၣ် ကထိကတဲာ်ကထံးဝဲဒၣ် ဒီးကျိခံမဒုမတၤသ့ၣ်တဖၣ်န့ၣ် နးတချုး. အဃိသတးဒီးအဝဲအံၤန့ၣ် မ့ၢ်တၢ်လီၤတိၢ်တၢ်လီၤဆီလၢပမ့ၢ်ဘၣ်ထိၣ်တြီၤန့ၣ်မ့ၢ်နီၤ, ပယီၤအသးဒီးကလုာ်ဒူၣ်သ့ၣ်တဖၣ်အသး ကလုာ်လၢတၢ်ဂီၤပူၤအံၤန့ၣ်နီၤ ပထံၣ်ဘၣ်လၢမ့ၢ်ဝဲဒၣ်ကခ့ၣ်အသုးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်ဖ့ၣ်ဆၢသးန့ၣ် တၢ်ပနၢ်ဟူတဘျုးနံၤလံဘၣ်ဃးဒီးပယီၤဒီးကခ့ၣ်န့ၣ် အဃိသတးဒီးန့ၣ် တဲလၢကဒုးလိာ်သး ကဒုးလိာ်သးဒီးတၢ်ဒုးန့ၣ် ကဲထီၣ်ဝဲဒၣ်သပှၢ်ကတၢၢ်လၢတဘျီညါအံၤ လၢတၢ်ဂီၤပူၤပထံၣ်ဘၣ်ပှၤသံအိၣ်စ့ၢ်ကီး ပှၤဘၣ်ဒိအိၣ်စ့ၢ်ကီး ဒီးလၢတၢ်ဂီၤပူၤန့ၣ် ပထံၣ်ဘၣ်လၢပှၤဖီၣ်သမူဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်တနီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်တခါလၢ အလီၤဆိကမိၣ်တခါဒီးလၢယိၤတၢ်ကစီၣ်စ့ၢ်ကီးနီၤ လၢ Workpoint TV နီၤ ပှၤတဲတၢ်ကစီၣ်န့ၣ် အမံၤလၢ ဘၣ်ကၠိန့ၣ် တဲဝဲဒၣ်စ့ၢ်ကီးလၢ တဲဝဲဒၣ်ဖဲလါထီၣ် 7 သီအပူၤကွံာ်န့ၣ် တဲဝဲဒၣ်ကခ့ၣ်အသုး နီၤ နုာ်လီၤခးဝဲဒၣ်ပယီၤ လၢအသုးကိးဝဲဒၣ် 25 နီၤ လၢယိၤကျိာ်တဲဒၣ် กองพลราบ ทหารราบเบา 101 နီၤ ဖဲသဝီတဲဒၣ် ပၠ့ကိၣ် ပၠ့ငိၣ် ဝံသးစူၤ ယကိးတဘၣ်ဘၣ်နီၤ တဘူးတယံၤလိာ်သးဒီးတိၤတဘိဘၣ် တဲဝဲဒၣ်. ဒီးတၢ်ဒုးလိာ်သးဖဲန့ၣ်န့ၣ် တဲဝဲဒၣ်ပယီၤန့ၣ် သံဝဲဒၣ်လၢတၢ်ဒုးပူၤန့ၣ် 24 ဂၤတပျၢ်ဃီ တဲဝဲဒၣ် ဒီးဘၣ်ဒိဝဲဒၣ်န့ၣ်ခဲလၢာ်န့ၣ် ဒီဒူၣ်ဒီထၢညါ လၢတၢ်ကစီၣ်ပူၤတဲဝဲဒၣ်ကန့ၣ် ဘၣ်ဒိအါအါဂီၢ်ဂီၢ် တဲဝဲဒၣ်ကန့ၣ်မး. ဒီးလၢယိၤတၢ်ကစီၣ်ပူၤန့ၣ် တဲကဒီးဝဲဒၣ်လၢတဲဝဲဒၣ် ဖီၣ်သမူန့ၢ်ဝဲဒၣ်တၢ်တဘျီညါန့ၣ် ချုးစ့ၢ်ကီးယဲၢ်ဂၤ တဲဝဲဒၣ်. ဖီၣ်ဝဲဒၣ်ချုးယဲၢ်ဂၤန့ၣ် ပှၤယဲၢ်ဂၤအကျါန့ၣ် တဲဝဲဒၣ်ပၣ်ဃုာ်စ့ၢ်ကီးဒီး အဝဲပယီၤအသုးခိၣ်သုးနၢ်တနီၤ ဒီးတၢ်ဒုးတဘျီညါန့ၣ် တဲဝဲဒၣ် ဝါဖဲလါထီၣ် 8 သီ တၢ်ဒုးကဲထီၣ်န့ၣ် တဟိၣ် 7 သီနီၤ လၢ 8 သီန့ၣ် ဝါသ့ၣ်တဖၣ် ဟဲခးစၢၤကခ့ၣ်စ့ၢ်ကီး တဲဝဲဒၣ်. အခီပညီန့ၣ် ပာ်ဖှိၣ်ဝဲလီၤဝဲဒၣ်အသးနီၤ ကခ့ၣ်ဒီးဝါ လဲၤခးဝဲဒၣ်ပယီၤဖဲန့ၣ်န့ၣ် ပယီၤနာ်က့တခီၣ်ဆူသးဘၣ် တဲဝဲဒၣ် ဆှၢဃီၤဝဲဒၣ်ကဘီယူၤ helicopter လၢလဲၤထီၣ်ခးဝဲဒၣ် အဝဲကခ့ၣ်တပျၢ်ဃီယလီၤ. ဘၣ်ဆၣ်နာ်က့တၢ်ဘၣ်ဒိဘၣ်ထံးဃီန့ၣ် ပတနၢ်ဟူဘၣ်ပှၤတဲပျးပှၤနီတမံၤဒံးဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢပထံၣ်ပှၤရၤလီၤဝဲဒၣ်နီၤ လၢ video အပူၤ ဒီးလၢယိၤအတၢ်ကစီၣ်သနာ်က့လီၤဝဲဒၣ်စ့ၢ်ကီးန့ၣ်လီၤ. ယကဟဲဖးကျၢၢ်တံၢ်န့ၢ်က့ၤဒီပုၢ်ဝဲၢ်တဘျီဒီးနီၤ ဘၣ်ဃးဒီးယိၤအတၢ်ကစီၣ်လၢတဲဖျါဝဲဒၣ်မုၢ်ကီၢ် ယကကျိးထံန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ် တၢ်ဂ့ၢ်ခိၣ်တီကွဲးဝဲဒၣ်လၢကခ့ၣ်အသုးသ့ၣ်တဖၣ်န့ၣ် တဲဝဲဒၣ်လဲၤနုာ်လီၤခးဝဲဒၣ်ပယီၤသုး သံဝဲဒၣ် 24 ဂၤ ဒီးပယီၤသနာ်က့ တဲဝဲဒၣ်သုးဆှၢအါထီၣ်အသုးအဂံၢ်ဘါလံ တဲဝဲ. နီၤ ဖဲ 7 သီန့ၣ် တဲဝဲဒၣ်ကခ့ၣ်အသုးသ့ၣ်တဖၣ် တဲဝဲပာ်ဖှိၣ်ထီၣ်သး လဲၤခးဝဲဒၣ်ပယီၤသုးနီၣ်ဂံၢ် 25 ဒီးကမ့ၢ်အသုးရ့ၣ်ယၤသုးဒ့ယၤမတၤလဲၣ်နီၤ တဝးတၢ တဲဝဲဒၣ် ဖဲသဝီတဖျၢၣ်ကိးဝဲဒၣ်လၢ ပၠ့အိၣ်နီၤ အိၣ်ဝဲဒၣ်လၢကလံၤထံးလၢဝ့ၢ်တဖျၢၣ်ကိးဝဲဒၣ်လၢလါဘိ လၢအကီၢ်ဆၣ်ဃီန့ၣ် ကိးဝဲဒၣ်လၢဖးကၣ် တၢ်လီၢ်လၢအတၢ်ဒုးကဲထီၣ်သးန့ၣ် တဲဝဲဒၣ်ဘူးလိာ်သးဒီးတိၤအိၣ်တဘိကိးဝဲဒၣ်လၢ ဖံနီၤ ဖံစီၤ ဝံသးစူၤနီၤ အဝဲကၠီၤကၠိလိာ်သးဒီးအဝဲဖးကၣ်အကီၢ်ဆၣ်န့ၣ် အမိုင် 10 တဲဝဲဒၣ် ဒီးတၢ်လီၢ်လၢတၢ်ဒုးကဲထီၣ်န့ၣ် တဲဝဲဒၣ်အလိၤလိာ်သးဒီးလၢယိၤကီၢ်န့ၣ် ကိးဝဲဒၣ်လၢ จังหวัดแม่ฮ่องสอน ဒီးတဲဝဲဒၣ်ဖဲလါထီၣ် 8 သီန့ၣ် တဲဝဲဒၣ် အဝဲဝါသ့ၣ်တဖၣ်နာ်က့ တဲဝဲဒၣ်ဆှၢဃီၤအသုးလဲၤမၤစၢၤဝဲဒၣ်ကခ့ၣ်အသုး လၢတၢ်ဒုးတဘျီညါစ့ၢ်ကီးန့ၣ်လီၤ. တဲဝဲတၢ်ဒုးတဘျီညါန့ၣ် ပယီၤန့ၣ်သံဝဲဒၣ် 24 ဂၤ ဒီးဘၣ်ဒိဘၣ်ထံးအါအါဂီၢ်ဂီၢ်န့ၣ်လီၤ. ဒီးဘၣ်တၢ်ဖီၣ်သမူကဒီးပယီၤသ့ၣ်တဖၣ်န့ၣ် ယဲၢ်ဂၤ တဲဝဲဒၣ်လၢတၢ်ဒုးတဘျီညါအံၤ ဒီးတဲဝဲဒၣ်လၢသုးခိၣ်ပယီၤအသုးခိၣ်သုးနၢ်သ့ၣ်တဖၣ် ဝံသးစူၤ ပှၤဖီၣ်သမူဝဲဒၣ်ယဲၢ်ဂၤန့ၣ် တဲဝဲဒၣ်ပၣ်ဃုာ်စ့ၢ်ကီးဒီးပယီၤသုးလၢအပတီၢ်ထီသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ဒီးတကွဲးဖျါဝဲဒၣ်ဘၣ်နီၤ အလီၢ်လၤမဲာ်အပတီၢ်ဒ်လဲၣ်ဒ်လဲၣ်အံၤတဲတဘၣ်ဘၣ်. အဃိသတးဒီးန့ၣ် တဲဝဲဒၣ် မ့မ့ၢ်လၢပယီၤသုးတခီန့ၣ် တဲဝဲဒၣ် ဖဲဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီန့ၣ် အသုးဝဲသ့ၣ်တဖၣ်န့ၣ် ကတီၤထီၣ်အသးတပျၢ်ဃီ တဲဝဲဒၣ် ဆှၢလီၤဝဲဒၣ်ကဘီယူၤ လဲၤခးဝဲဒၣ်တၢ်စ့ၢ်ကီး လဲၤခးဝဲဒၣ်ဝါသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်မနုၤမတၤသ့ၣ်တဖၣ် ပတနၢ်ဟူဘၣ်တၢ်ကစီၣ်အဟးထီၣ်နီတမံၤဒံးဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ကလုာ်ဒူၣ်ခံခါလၢအတၢ်မၤသကိးတၢ် ဝါ ဒီးကခ့ၣ်ပာ်ဖှိၣ်ထီၣ်လိာ်သး လဲၤခးဝဲဒၣ်ပယီၤ ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကဲထီၣ်ဝဲဒၣ်လၢတဘျီညါန့ၣ်လီၤ. မ့မ့ၢ်လၢကလုာ်ဒူၣ်သ့ၣ်တဖၣ်န့ၣ် ပတနၢ်ဟူတၢ်ဘၣ်ဒိဘၣ်ထံး အကစီၣ်နီတမံၤဒံးဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ဂ့ၢ်တခါလၢ ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်လၢတဟါညါအံၤန့ၣ်လီၤ. တၢ်ဘျုးဒိၣ်မးလီၤ.